ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါခဲလၢာ်နီၤ, ဒီး ဒ်ယတဲပကလၢယ Facebook Live အသိးလီၤ. ယဆိကမိၣ်တနံၤအံၤဒီး မ့ၢ်ဝဲဒၣ်ယ birthday အဃိန့ၣ် ယတအဲၣ်ဒိးတဲတၢ်ဂ့ၢ်တၢ်ကျိၤနီတမံၤဘၣ်. ဘၣ်ဆၣ်န့ၣ် ယဆၢတဲာ်တၢ်တန့ၢ်ဘၣ်. တၢ်လၢပကဲထီၣ်ပှၤကညီန့ၣ် ပဆၢတဲာ်တၢ်တန့ၢ်ဘၣ်တခါလၢ တၢ်ဂ့ၢ် emergency မ့ၢ်နီၤ. ဒီးယဖိဒိၣ်မုၣ်လၢအအိၣ်လၢဘဲကျိာ် ထီၣ်လံာ်စီဆှံကၠိ ကိးယၤတံၤဧၢ, တၢ်ဂ့ၢ်ခါဒုး တၢ်ဂ့ၢ်ဖးဒိၣ်တဲဝဲ, ဒီးယတဲအီၤတၢ်ဂ့ၢ်မတၤလဲၣ်. ဒီးတဲဝဲဒၣ်လၢဘဲကျိာ်န့ၣ် ပှၤဆန္ဒပြ ပှၤဆန္ဒပြလၢဘဲကျိာ်အီစီၣ်ဂ့ၢ်မ့ၢ်နီၤ. အီစီၣ်ဂ့ၢ်န့ၣ် စးထီၣ်လၢ အဝဲဘဲကျိာ်အခိၣ်အခံဖဲန့ၣ် ဂ့ၢ်ကျါန့ၣ် ပှၤဒွဲၣ်အူလၢကၠီဖျ့လံနီၤ. ဒီးယတဲအီၤဘၣ်မတၤလဲၣ် ဘျီဒီး အဝဲတဲသးတဲတဘူၣ်ဘၣ်သးပျံၤတၢ်အဃိန့ၣ် သုကနၣ်ကွၢ်လၢအကလုၢ် အဆၢယၤတၢ်ကလုၢ်အိၣ်တခါခံခါအံၤ ကနၣ်. အဝဲသရူးသရၣ်မ့ၢ်ဂ့ၤ ပှၤကၠိဖိမ့ၢ်န့ၣ် သုသ့ၣ်ညါမ့ၢ်အိၣ်န့ၣ် တဲကျၢၤအံၤနီၤ, မၤက့ၤလၢဟံၣ်ခဲခဲအံၤနီၤ, မၤက့ၤလၢဟံၣ်ခဲခဲအံၤ သုးကါလၢ မဲဆီးဟဲလီၤနီၤ, သုးကါလၢမဲဆီးဒီး သုးပာ်သူအိၣ်ဖဲ သုးလီၤသုးက့န့ၣ်ဟဲလီၤနီၤ. အဃိန့ၣ်န့ၣ် အဝဲဒၣ် လဲၤဆန္ဒပြဒီး တၢ်ဂ့ၢ်တၢ်ကျိၤဒုးဝံၤလံဖျါထီၣ်လံအဃိန့ၣ် ဟဲက့ၤဒၣ်လၢဟံၣ်လၢဃီလၢဆိချ့နီၤ. ပှၤတဲအလီၤဆီတဂၤ, မ့မ့ၢ်လၢယဖိဒိၣ်မုၣ်အတဲအသုကနၣ်ကွၢ်. တံၤဧၢ, ကဲလၢဘဲကျိာ်ညီဆန္ဒပြလီၤမး အ့ၣ်လံဘီ, အ့ၣ်ပျံၤတၢ်နၤတံၤဧၢ. သးပျံၤတၢ်ရၣ်မး, အဃိန့ၣ်န့ၣ် ပကမၤဒ်လဲၣ်. လၢဆန္ဒပြညီဘၣ်ဒိအိၣ်ယဲ, ဆန္ဒပြဘၣ်ဒိအိၣ်, ဒီးအီစီၣ်သပျၢ်ဆံးညီလၢဒွဲၣ်ယဲ. အဃိန့ၣ် ပထံၣ်ဘၣ်တဘျီတခီၣ်န့ၣ် အမ့ၢ်စဲဃဲး အီစီၣ်နာ်က့န့ၣ် အဂ့ၤဂီၢ်အၢအိၣ်, ဝဲပပှၤကညီဖိန့ၣ် ကဲထီၣ်က့ၤအသးလၢ ပစံၣ်လၢဖုၣ်ခီၣ် ပတိလၢ Japan, စံၣ်ဖုၣ်ခီၣ်တိ Japan သုနၢ်ပၢၢ်, ပပျံၤပယီၤအဃိဒီး ပစံၣ်လီၤဖဲဂၤလၢယိၤကီၢ်ဘၣ်ဒီး ယိၤလၢအသးတဂ့ၤဂၤမၤဒၢးကဒီးပှၤ, အန့ၣ်ပှၤတဲပှၤစံၣ်ဖုၣ်ခီၣ်တိ Japan. အဃိန့ၣ်ဒီး ယဖိဒိၣ်မုၣ်အီၤဒီး အဝဲထီၣ်ဝဲဒၣ်လံာ်စီဆှံကၠိဖဲဘဲကျိာ်ဒီး အကစၢ်တဲသးတပျံၤရၣ် ပှၤဆန္ဒပြပှၤတပျ့ၤ အီစီၣ်ဂ့ၢ်ကျါန့ၣ် ပှၤဒွဲၣ်အူ, ဒီးလၢမ့မ့ၢ်လၢသရၣ်န့ၣ်တဂၤဒီး ယဆိကမိၣ်ကမ့ၢ်လၢ လံာ်စီဆှံကၠိသရၣ်တဂၤတဲဝဲလၢက့ၤ, ဘၣ်မနုၤလဲၣ် တၢ်ရဲၣ်တၢ်ကျဲၤန့ၣ် ဝံၤလံ ပှၤရဲၣ်ကျဲၤဝဲခဲမုၢ်ဆ့ၣ်န့ၣ် တၢ်ဂ့ၢ်ကးထီၣ်တခါခါ, ဒီး ယနီၣ်ထီၣ်ကဒါအံၤလၢ ဘၣ်မနုၤအဃိလၢဒဲကဝီၤဆၢကတီၢ်န့ၣ် ဘၣ်မနုၤအဃိယဘၣ်က့ၤနုာ်လီၤခီၣ်ရ့သးလၢဒဲကဝီၤတၢ်ဖံးတၢ်မၤလဲၣ်န့ၣ် ယအဲၣ်ဒိးတဲပၠးသုအိၣ်. အပူၤကွံာ်န့ၣ် ပမၤတၢ်လၢဂီၢ်လီၢ်ကျိလၢထံဆၢကီၢ်ဆၢန့ၣ် ပမၤသ့အီၤသ့လီၤ. ဘၣ်ဆၣ်န့ၣ် ပမ့ၢ်က့ၤနုာ်လီၤဒဲကဝီၤန့ၣ် အိၣ်တၢ်ကီတၢ်ခဲဘၣ်ကွၢ်ဆၢၣ်မဲာ်ဒီးဘံၣ်ဘၢဒီးအီစီၣ်ကျါန့ၣ် ဘံဘူပြး လိၤလိၤဖီၣ်နၤမ့ၢ်ဘၣ်ဒၢးန့ၢ်အထံ နဘၣ်ဒၢးန့ၢ်အထံ, ခီပညီတၢ်စိတၢ်ကမီၤကျါန့ၣ် အဝဲသ့ၣ်သူဝဲလၢ ပပှၤကညီဖိဒဲကဝီၤဖီခိၣ်န့ၣ် တဘၣ်ဘျိးဘၣ်ဒါဘျီတခီန့ၣ်, ဒီးဒဲကဝီၤခိၣ်နၢ်ကျါန့ၣ် အပျံၤဂၤဒီးအီစီၣ်က့ၤ ပျံၤဂၤဒီးပလၢ်က့ၤ, တၢ်ဖဲန့ၣ်လီၤဘျီပျံၤကလၢာ် လၢနပျံၤ နကဲခိၣ်ကဲနၢ် နမ့ၢ်ပျံၤအီၤ နဖိနလံၤပျံၤတၢ်က့ၤလီၤ တခါန့ၣ် ဒီးဒ်န့ၣ်အသိးလၢတၢ်ပျံၤဒီးပပျံၤအလီၢ်ဒီးပကဘၣ်ပျံၤမး မ့ၢ်ဧါ, မ့ၢ်တဘၣ်လီၢ်ပကပျံၤ အဃိန့ၣ်စးထီၣ်ဖဲန့ၣ်န့ၣ် ယဟဲက့ၤနုာ်လီၤခီၣ်ရ့သးလၢဒဲကဝီၤပှၤဘၣ်မူဘၣ်ဒါတဂၤအသိး, ဒီးဒ်န့ၣ်အသိးလီၤ လၢနုာ်လီၤဒဲကဝီၤပှၤဘၣ်မူဘၣ်ဒါန့ၣ် န့ၢ်တဘျီဃီလီၤ ပှၤဆွံမဲဟ့ၣ်ကဲထီၣ်ပှၤဘၣ်မူဘၣ်ဒါတဘျီဃီလီၤ. ဒီးဖဲန့ၣ်န့ၣ် ယရ့ဒီးအီစီၣ်ပလၢ်ဖိဆွ့န့ၣ် ယဲယကတိၤလီၤတၢ်ရှဲရှဲလီၤ. ခီပညီပအိၣ်လၢပကီၢ်တသ့ဘၣ်အဃိ ဖဲအိၣ်ဆိနကီၢ်လီၤ. ဖဲအိၣ်ဆိနကီၢ်ဝံၤဘျီန့ၣ် ပထံပကီၢ်မုၢ်န့ၣ် ပက့ၤလီၤ ပတအိၣ်လီၤစိၤဘၣ်ဖဲ, ပအိၣ်န့ၣ် KBB ဒၣ် ပအိၣ်ဒ်သိးလီၤဆီသုးပူၤလီၤ သုပာ်ဝဲလၢပှၤအိၣ်လီၤဒီး အဃိန့ၣ် တၢ်ဆီၣ်ဘံၣ်ဆီၣ်ဘၢမ့ၢ်ဂ့ၤ တၢ်မၤနၢၤမၤဃၣ်မ့ၢ်ဂ့ၤန့ၣ် ပတလီၤကီလၢသုမၤပှၤဘၣ် ပတူၢ်ဘၣ်ဘျဲလံလၢကီၢ်ပူၤန့ၣ် ပတူၢ်ဘၣ်ဖးနးလံ. အဃိန့ၣ် ဖဲအိၣ်လၢကီၢ်ကၠီၣ်တဲၣ်ဂၤန့ၣ် တဘၣ်မၤဝဲကဲတဂ့ၤ အါတက့ၢ်ယကတိၤဖိဆွ့န့ၣ်, ဖိဆွ့န့ၣ်ရ့ဒီးယၤမုၢ်နၢ်ပၢၢ်ယသး ပီၣ်လီၤခံဒီးယၤ ယတဲနၤတၢ်လၢတၢ်ဆီၣ်တံၢ်ဆီၣ်ဘၢပှၤန့ၣ် သုတသ့ၣ်ညါဘၣ်ခီ, ဒဲကဝီၤပူၤန့ၣ် တုၤမ့ၢ်လၢပဟဲကဲထီၣ်ပှၤဘၣ်ကီဘၣ်ခဲ ပဟဲအိၣ်လၢကီၢ်ကၠီၣ်တဲၣ်ပူၤလံန့ၣ်, 5 နံၣ်တုၤ ပတဲအဒိလၢ 4 နံၣ် 5 နံၣ်တုၤလၢနံၣ် 10 န့ၣ်, ပှၤတကျါန့ၣ် နလဲၤပာ်အီၤလၢ PAP ပှၤသီစရီတသ့လၢၤဘၣ် ပှၤကျါန့ၣ်ကဘၣ်မ့ၢ်ပှၤလီၢ်လံၤလီၤ. နာ်က့န့ၣ် တၢ်ဆီၣ်တံၢ်ဆီၣ်ဘၢပှၤန့ၣ် လၢအီစီၣ်အကျါပာ်လီၤ. တမ့ၢ်လၢယဃုတက့ၢ်ဘၣ် အပာ်ပလၢ်ပာ်, ပာ်ကလဲၣ်န့ၣ် ပှၤသ့ဟဲအိၣ် ပဟဲအိၣ်လၢဒဲကဝီၤန့ၣ် တုၤလၢနံၣ် 10 20 န့ၣ် ကဲဒံးပှၤသီန့ၣ် အိၣ်ဒီဒူၣ်ဒံး ဟဲတသ့ဘၣ် ခီဖျိသးလၢအဆီၣ်ဘၢဝဲလၢ ပကဲပှၤသီအဃိန့ၣ် ပဟဲတသ့ဘၣ်. ဒီးဒ်န့ၣ်အသိးပအိၣ်ဒဲကဝီၤန့ၣ် ပဆိကမိၣ်အီၤ မ့ၢ်ကဲဃဲ ယကဲပှၤသီအဃိ ယလဲၤကီၢ်ချၢတသ့ဘၣ် တၢ်ကီတၢ်ခဲန့ၣ် မ့ၢ်ဝဲလဲၣ် တၢ်ဆီၣ်ဘၢတခါလီၤအဃိန့ၣ် တၢ်ဆီၣ်ဘၢတခါလီၤ. တုၤမ့ၢ်ယဲလၢကီၢ်ချၢ ယသံကွၢ် ခီဖျိသးလၢယပုၢ်ဂၤန့ၣ် ဟဲတသ့ဘၣ် ယဝဲၢ်ဂၤန့ၣ် ဟဲတသ့ ခီဖျိသးလၢအကဲ PAP ပှၤသီအဃိဟဲတသ့ ကီၢ်ချၢတဲဝဲ ပှၤသီပှၤလီၢ်လံၤသးတနၢ်ပၢၢ် သးနၢ်ပၢၢ်သးလၢဟံၣ်ပှၤဘၣ်ကီဘၣ်ခဲလီၤ. ပှၤဘၣ်ကီဘၣ်ခဲဟဲတီၣ်ထီၣ်အမံၤန့ၣ် သးဟံးလီၤ. အဘျီဖျါတြၢကလာ်လီၤထံဧါ, ပှၤဒူန့ၣ် ပှၤအိၣ်ဖဲန့ၣ် ပှၤမၤဝဲဆါယဲန့ၣ်န့ၣ် ဖျါတြၢကလာ်လီၤ. အဃိန့ၣ် ယတၢ်ကျါန့ၣ် ယတတဲဘၣ်. အီစီၣ်တၢ်ဖံးတၢ်မၤ, ပလၢ်တၢ်ဖံးတၢ်မၤ, ဖိဆွ့တၢ်ဖံးတၢ်မၤ, ဒီးအဝဲန့ၣ် အဖၢတၢ်ဖံးတၢ်မၤပသ့ၣ်ညါ, တၢ်ကျါန့ၣ် တၢ်လိၣ်က့လဲလဲလီၤ. နဒိးအီၣ်မ့ၢ်န့ၣ် ထိက့ဖဲန့ၣ်န့ၣ် နကဲပှၤလီၢ်လံၤချံကတၢၢ်လီၤ. အဃိန့ၣ် တၢ်လၢ US စ့ၢ်ကီး အမ့ၢ်ဒၣ် ကီၢ်ကၠီၣ်တဲၣ် အပှၤဘၣ်မူဘၣ်ဒါတကျါလီၤ. နာ်က့န့ၣ် ပတတဲလၢခဲလၢာ်ဘၣ် အဂ့ၤအိၣ် အတဂ့ၤအိၣ်, ပှၤကညီနာ်က့န့ၣ် အဂ့ၤအိၣ် အတဂ့ၤအိၣ်, ပယီၤနာ်က့န့ၣ် အဂ့ၤအိၣ်တဂ့ၤအိၣ်, တခဲအံၤပကတဲလၢအတဂ့ၤတကျါန့ၣ်လီၤ. အတဂ့ၤအီၤန့ၣ် အါတက့ၢ်လၢအကဲခိၣ်ကဲနၢ်အီၤ, ပှၤလၢအတဂ့ၤဘၣ်န့ၣ်, ပှၤလၢအတဂ့ၤဘၣ်န့ၣ် လၢပှၤကညီကျါမ့ၢ်ဂ့ၤ ပယီၤကျါမ့ၢ်ဂ့ၤ ယိၤကျါမ့ၢ်ဂ့ၤ အါလၢ အကဲခိၣ်ကဲနၢ်ဒိၣ်အီၤတကျါန့ၣ် အတဂ့ၤဘၣ်ပှၤကျါန့ၣ် ယတဲထဲန့ၣ်ဆိသုနၢ်ပၢၢ်. အဃိန့ၣ် ခဲပပှၤကလုာ် ပသူၣ်စၢ်သးဘီၣ်ဆန္ဒပြဝဲဒၣ်လၢ အဘဲကျီန့ၣ် အိၣ်တခါယထံၣ်, အဝဲန့ၣ် ဆန္ဒပြပသံတခါန့ၣ် ကံကဲးဘှဲလီၤ တခါအံၤ ယသးကပျးဂီၤသုဘျီဝဲခီရံာ်ဘျီဝံၤဝဲန့ၣ် We don't want corruption leader. အဝဲန့ၣ်ရှဲလီၤနီၤ, We don't want corruption leader လီၤ. ပတလိၣ်ကီ leader ဒ်န့ၣ်သ့ၣ်တဖၣ်. အဃိန့ၣ် ယကပာ်လီၤဝဲ YouTube က share ဒီးခဲမုၢ်ဆ့ၣ်တၢ်ဂ့ၢ်တၢ်ကျိၤ ယကသမံသမိးလၢဘဲကျီ, တၢ်မ့ၢ်လီၤတံၢ်လီၤဆဲးတၢ်အိၣ်တခါ ယကပာ်ဖျါကန့ၢ်သုနီၤ. ယွၤဆိၣ်ဂ့ၤသုကိးဂၤဒဲး ခဲဒုးဘဲကျီတၢ်ကိၢ်ကိၢ်လၢၤလၢ ပိာ်ဖးသးဒီကါကျဲခိၣ်မူကဲလံလူလီၤ. အဃိသုဒီပုၢ်ဒီဝဲၢ်မ့ၢ်အိၣ်ဒီးတဲ ပကထီဒါလၢတၢ်မ့ၢ်တၢ်တီ, မ်ပသုတမ့ၢ်ပှၤဘၣ်ကီဘၣ်ခဲဒီးထီဒါတၢ်လၢ အတၢ်ပိာ်ဂီၢ်ပိာ်ကျဲဒီး အဝဲ တၢ်ဖီၣ်ပျံၤလၢလီၢ်ခံပှၤဒီး တၢ်ဟးယူၤဒီးစုမုၢ်သၢဘိမ့ၢ်ဂ့ၤ, အဝဲန့ၣ် အရေးတော်ပုံ မ့ၢ်ယၤမ့ၢ်န့ၣ် တၢ်ကျါန့ၣ်တမ့ၢ်ပတၢ်မၤဘၣ်. တၢ်ခါန့ၣ်ဘၣ်ပလီၢ်သးဒဲကဝီၤပူၤ, ဒဲကဝီၤပူၤ အဃိန့ၣ်တမ့ၢ်ပတၢ်မၤ တၢ်ဝဲန့ၣ်လၢကီၢ်ပယီၤပူၤဘၣ်. တၢ်လၢပကဘၣ်ဆန္ဒပြခဲန့ၣ် အီစီၣ်မၤဝဲမလဲၣ်, အမၤသရီသပှၢ်ပိာ်မုၣ် ပနၢ်ဟူဘျုးဘျီလံဘဲကျီန့ၣ် မ့တမ့ၢ်အီၤန့ၣ် အထူပှၤညီတီၢ်ပှၤညီ, မ့တမ့ၢ်အီၤထီၣ်မံပှၤညီ, တၢ်ကျါန့ၣ် ပကဘၣ်ထီဒါတၢ် တၢ်ကျါန့ၣ် တီတီလိၤလိၤလီၤ. မ့မ့ၢ်လၢအဂ့ၤကျါန့ၣ် ပကပာ်လၢအဂ့ၤစရီ, မ့ၢ်အအၢကျါန့ၣ် ပကဘၣ်တီၢ်ထီၣ်အဂ့ၢ်ထီၣ်ရူထီၣ်တ့, တုၤဒၣ်လဲာ်လၢဘၣ်ဆှၢထီၣ်အဂ့ၢ်အကျိၤလၢ အဝဲန့ၣ် အဖၢတကးလၢ အဝဲန့ၣ် province မ့ၢ်နီၤ, အဝဲန့ၣ် ကၠၢ်ဝါနီၤ အပတီၢ်တုၤလၢန့ၣ် အဝဲန့ၣ်ပသုမၤသ့, မ့မ့ၢ်လၢ ယူၤဒီးစုမုၢ်သၢဘိမ့ၢ်ဂ့ၤ လွံၢ်ဘိမ့ၢ်ဂ့ၤ အရေးတော်ပုံ မ့ၢ်တကး တမ့ၢ်ပတၢ်မၤဘၣ် လၢဘဲကျီပူၤ ယအဲၣ်ဒိးတဲတဘျီဃီဆါန့ၣ် ပတၢ်ခွဲးတၢ်ယာ်လၢပှဲၤလီၤ. ပမ့ၢ်ပှၤဘၣ်ကီဘၣ်ခဲ ပတၢ်ခွဲးတၢ်ယာ်လၢပှဲၤလီၤ. ဟီၣ်ခိၣ်တဘ့ၣ်အဖီခိၣ် တၢ်ဒူၣ်အဆၢလၢယိၤကီၢ်ပယီၤ နီၢ်နီၢ်ကစၢ်ယွၤတ့လီၤလၢပှၤအိၣ်သ့ကိးဂၤဒဲးလီၤ. ဘၣ်ဆၣ်န့ၣ်န့ၣ် တၢ်ဒူၣ်တၢ်ဆၢအဃိန့ၣ် ဒ်န့ၣ်အသိးထံကီၢ်အိၣ်ဒီးတၢ်သိၣ်တၢ်သီတဘျၢအဃိန့ၣ် ပကထီဒါဆၢထၢၣ်သကိးလၢဃူဃူလၢအမ့ၢ်အတီတကပၤ, မ့မ့ၢ်တၢ်လၢအတဘၣ်ဘျးဒီးကီၢ်ပယီၤဘၣ်န့ၣ် မၤဘျးတဂ့ၤ. ယအဲၣ်ဒိးတဲတံၤဖိသကိးဖိ ဖိမုၣ်ဖိခွါလၢဘဲကျီသ့ၣ်တဖၣ်န့ၣ်လီၤ. ယွၤဆိၣ်ဂ့ၤသုကိးဂၤဒဲးနီၤ. ဒီးပကနုာ်လီၤကနၣ်ထွဲကွၢ်ဘဲကျီအတၢ်ဂ့ၢ်တၢ်ကျိၤလၢတၢ်ဟးတၢ်တုၤလၢခဲမုၢ်ဆ့ၣ်နီၤ. တၢ်ဘျုး.